ဂီၤနံၤဟါလၢအဂ့ၤကိးဂၤလီၤနီၤ. တူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဂၤလီၤ လၢအဟဲကနၣ် Thai Karen Story အတၢ်လၢပျၢၤနီၤ. တၢ်တဲလၢယကတဲခဲဖျၢၣ်အံၤန့ၣ် အဘၣ်ဃးဝဲဒၣ်လၢ ပှၤဒီတကိးအိၣ်ဝဲဒၣ်ခံဂၤနီၤ. လၢအခီၣ်ထံးခါန့ၣ် အမုာ်လိာ်သးဂ့ၤမး, အဝဲကဲဒီတကိးလၢအဲၣ်လိာ်သးလီၤနီၤ. တုၤလၢခံဘျီဒီး အဝဲသုသးထီၣ်လိာ်သးဘျီဒီး အအ့ၣ်လိာ်သး အဆိၣ်လိာ်သးမးနီၤ. နာ်က့သ့ၣ်ဘၣ်လိာ်ကိၢ်ဘၣ်နီၤ, အမ့ၢ်ဆိၣ်တၢ်နီၢ်ခံထံၣ်န့ၣ် ယကဆိၣ်ဂ့ၤနသုနီတထံၣ်လီၤနီၤ. တၢ်တဲတဖျၢၣ်န့ၣ် လၢယဂီၢ်န့ၣ် အကဲဝဲဒၣ်တၢ်လီၤနံၤလီၤနီၤ. မ့ၢ်လၢပှၤဒိကနၣ်တၢ်အါဂၤအဂီၢ်ခီဒီး အလီၤနံၤဧါတလီၤနံၤဘၣ်ဒုးတသ့ၣ်ညါဘၣ်နီၤ. တၢ်တဲဝဲဒၣ်န့ၣ် ပှၤဒီတကိးခံဂၤန့ၣ်နီၤ, အမံၤဝဲဒၣ်လၢဖါတၢတဂၤ, အဝဲတဂၤန့ၣ် အမံၤဝဲဒၣ်လၢကၠီဖုၣ်နီၤ. ကၠီဖုၣ်လၢဖါတၢန့ၣ် အအိၣ်ဟံၣ်ဘူးလိာ်သး အဟံၣ်ကွၢ်လီၤမဲာ်လီၤနီၤ. လၢအစးထီၣ်လၢအမိၢ်ပၢ်စိၤလၢအဖံစိၤဖုစိၤလံနီၤ. တၢ်လီၢ်တၢ်ကျဲန့ၣ်အိၣ်ဘူးလိာ်သးမး, အဃိန့ၣ် အတ့ဟံၣ်န့ၣ်ဒီး တ့ဝဲဒၣ်ခံဖျၢၣ်န့ၣ်နီၤ, အတဘူးလၢပှၤဃၣ်ဃၢၤဟံၣ်ဘၣ်နီၤ, အိၣ်ဝဲဒၣ်ခံဖျၢၣ်န့ၣ် အိၣ်ကွၢ်လီၤမဲာ်လီၤ. တၢ်လီၢ်တၢ်ကျဲနာ်က့သ့ၣ်အိၣ်ဘူးလိာ်သးလီၤနီၤ. ဘျီဖါတၢလၢအဝဲဒၣ်ဟုးကၠီဖုၣ်န့ၣ် ဒိၣ်ထီၣ်ဘျီန့ၣ် တၢ်အိၣ်ဝဲဒၣ်အနံၣ် အသးနံၣ်န့ၣ်ဘူးလိာ်သးလီၤနီၤ. အသးနံၣ်ပှဲၤသီလိာ်သးဘျီဒီး ဒိၣ်ထီၣ်ဃုဘျီဒီး လဲၤဃုက့ၤဃုလီၤနီၤ, လဲၤဖံးအီၣ်လဲၤမၤအီၣ်, ဘျီလဲၤအိၣ်တကိးမုၣ်ကနီၤနာ်က့သ့ၣ် လဲၤပီၢ်လိာ်သးခံလီၤနီၤ. ဒီးလဲၤအိၣ်တကိးပိာ်မုၣ်န့ၣ် ပိာ်မုၣ်တဂၤန့ၣ်ဟီဒုဒီး အတၢ်ဒိၣ်တၢ်ဂ့ၤမး, အဃိန့ၣ်ဒီး ဖါတၢတကွၢ်ဂ့ၤက့နီၤ, ဖါကၠီဖုၣ်ဧါန့ၣ် တကွၢ်ဂ့ၤဝဲဒၣ်က့နီၤ. ပိာ်မုၣ်တဂၤဒီးနီၤ ကွၢ်ဒီး ကွၢ်ဂ့ၤဒီးခံဂၤန့ၣ် မၤဘၣ်ဝဲလဲၣ်န့ၣ် မ့ၢ်နံၤဘၣ်တဂၤဒီးဝဲတဂၤဒီး ဘၣ်ကွၢ်မုာ်ဝဲဒၣ်န့ၣ်နီၤ. အဃိန့ၣ် အဝဲဖါတၢဒုးဘၣ်ဒီးချ့တစဲးဖိနီၤ. ချ့တစဲးဖိလီၤဒုးဒီး အကွၢ်ဂ့ၤပိာ်မုၣ်အလီၤ လဲၤကးအဲၣ်ကးကွံဒၣ်ဝံၤဘျီဒုးဒီး ဒိးတ့ဒိးဖျီဝဲဒၣ်သးဝံၤလီၤန့ၣ်နီၤ. မ့မ့ၢ်လၢ ကၠီဖုၣ်ဒုးဘၣ်ကွၢ်မုာ်ဝဲဒၣ်တၢ်ယဲန့ၣ်လီၤနီၤ. ပိာ်မုၣ်လၢအကွၢ်ဂ့ၤဝဲဒၣ်တဂၤန့ၣ်ဟီဒုး အတကိးဟံးဝဲဒၣ်လံနီၤ. ဖဲဘျီဒုး တၢ်ဘၣ်သးတမုာ်ဘၣ်နီၤ. တၢ်ဘၣ်သးတမုာ်အဘျီဒုး အဝဲသးထီၣ်ဝဲဒၣ်တၢ်န့ၣ်, သးထီၣ်ဝဲဒၣ်တၢ်န့ၣ်ဘျီ စးထီၣ်ဖဲန့ၣ်ဘျီ အတပာ်ဝဲဒၣ်ဖါတၢလၢအတကိးလၢၤဘၣ်နီၤ. အတပာ်တကိးလၢဖါတၢလၢၤဘၣ်နီၤ. ဘျီ အဝဲ ဖါတၢဟံးအမါလံအဃိန့ၣ်နီၤ အဝဲတကိးတအိၣ်လၢၤက့ဘၣ်ဘျီ အဝဲလဲၤဃုအမါတဂၤက့နီၤ, နံၣ်ဝဲအမါတဂၤက့ဘျီဒီး ဟဲက့ၤကိးဝဲဖဲအဟံၣ်န့ၣ်နီၤ. အိၣ်တဂၤကစၢ်ဟံၣ်န့ၣ် ကွၢ်လိာ်သးမုာ်ဘၣ်နာ်က့သ့ၣ်ဒီး ဘၣ်ကွၢ်လီၤမဲာ်နီၤ, တၢ်အိၣ်ဟံၣ်ဘူးလိာ်သးဟံၣ်ကွၢ်လီၤမဲာ်ဒီး ဘျီန့ၣ်အိၣ်အ့ၣ်လိာ်သးယလီၤ, ကွၢ်သးတဘၣ်မဲာ်ဘၣ်န့ၣ်, နာ်က့သ့ၣ်အ့ၣ်လိာ်သးဆူၣ်ဖဲလဲၣ်ဆူၣ်န့ၣ် အကမၤဒၢၣ်မၤလီၢ်သးတအိၣ်ဘၣ်နီၤ. ဘျီဒီး ကၠီဖုၣ်အမါန့ၣ်နီၤ အဝဲဟဲအိၣ်လၢအဝၤဘျီ ယံာ်ယံာ်ဘျီဒီး အဝဲသ့ၣ်ညါဝဲဒၣ်က့လီၤနီၤ. လၢညါခါန့ၣ် ဖါတၢလၢကၠီဖုၣ်န့ၣ် အမုာ်လိာ်သးနီၤ, ကဲဒီတကိးမုာ်လိာ်သးလီၤ. လၢကၠီဖုၣ် သးထီၣ်ဝဲဒၣ်ဖါတၢလၢ အဝဲ ပှၤပိာ်မုၣ်ဃိနီၤ, လၢဖါတၢမါဃိနီၤ. ကွၢ်ဒၣ်ခါနံၣ်မးန့ၣ် ကၠီဖုၣ်န့ၣ် အကွၢ်ဖါတၢမါဂ့ၤဒံးနီၤ, သးအိၣ်ဝဲဒၣ်ဒံးမ့ၢ်တၢ်မံၤ, တၢ်မ့ၢ်တၢ် အဝဲဒၣ် အတမၤစိာ်တၢ်နီတမံၤဘၣ်နာ်က့သ့ၣ် အသးအိၣ်ဝဲဒၣ်က့လီၤမးနီၤ. ဘျီ တၢ်ဘၣ်ဝဲဒၣ်ကၠီဖုၣ်အမါသးမုာ်နီတစဲးက့ဘၣ်နီၤ, ကွၢ်ဒၣ်ဆါသံအမဲာ်ယလီၤနီၤ, လၢအဝၤန့ၣ် သးထီၣ်တကိးလၢပိာ်မုၣ်ဃိနီၤ. ဖဲလီၤန့ၣ်နီၤ အတၢ်န့ၣ်အလီၤဆီဒီးတမံၤလၢအဝဲ ဖါတၢန့ၣ် အပုၢ်အဝဲၢ်တအိၣ်ဘၣ်နီၤ. အပုၢ်အဝဲၢ်တအိၣ်ဘၣ် အိၣ်ဝဲကျိၣ်မိၢ်တိတဂၤန့ၣ်, ကၠီဖုၣ်တဂၤန့ၣ်ဒီး ကဲန့ၣ်က့နီၤ, အိၣ်တဂၤကျိၣ်မိၢ်တိလီၤ ပုၢ်အိၣ်ဝဲၢ်အိၣ်က့ဘၣ်. အဲၣ်ဒိးအမါခံဂၤန့ၣ်နီၤ, ဖါတၢတဂၤဒီးအဲၣ်မါဒီးအဖိအိၣ်ဝဲဒၣ်ပိာ်မုၣ်တဂၤ, အိၣ်ဝဲပိာ်မုၣ်တဂၤကျဲနီၤ. အဂုၤအဂၤတအိၣ်လၢၤဘၣ် အဖိအိၣ်တဂၤက့. မ့ၢ်ဖါတၢန့ၣ် တၢ်အိၣ်ဝဲဒၣ်လၢပိာ်ခွါနီၤ, အိၣ်ဝဲဒၣ်တဂၤက့နီၤ. ဘျီဘၣ်ဖဲးဝဲလိာ်သးန့ၣ်နီၤ, အဝဲ ဝဲအဖိမုၣ်ဝဲအဖိခွါအိၣ်န့ၣ်, ဘျီ ဖါတၢလၢကၠီဖုၣ်န့ၣ် အတကဲလိာ်သးဘၣ်န့ၣ်နီၤ. အိၣ်မုၢ်နံၤန့ၣ် တဲဝဲဒၣ် ဖါတၢတဂၤန့ၣ် အူပံဆူၣ်ဝဲန့ၣ်, အူပံဆူၣ်န့ၣ် ဟူးထီၣ်န့ၣ် မ့ၢ်ဘၣ်လဲၤဖံးလဲၤမၤဘၣ်န့ၣ်နီၤ. အဝဲမုၢ်ထူၣ်ဃ့လီၤတၢ်ကိၢ်န့ၣ် အဝဲဝဲလီၤလၢဟံၣ်ဖီလာ်န့ၣ်နီၤ, လဲၤ အလဲၤကၢလီၤလဲၤကၢတဖျၢၣ်ဘျီ, အကၢလၢအပံခါန့ၣ်, တၢ်အူပံခါန့ၣ်ဘျီ အဝဲလဲၤအူအပံန့ၣ်နီၤ. လဲၤအူပံလီၤလဲၤန့ၣ်ဟီဒီး ကၠီဖုၣ်အီၤဒီး တၢ်တကဲလိာ်သးနီၤ. ကဲလိာ်သးလီၤ ကၠီဖုၣ်အတဲကၠိဝဲဒၣ်န့ၣ်, က့ၤနၤသံတဲဝဲ. ဘျီလၢန့ၣ်ဟီ အတၢ်မၤတက့ၤနၤအါဘၣ်နီၤ. ဘျီဒီး ဖါတၢ်ဒီးမၤဆဲးအဲၣ်ဝဲနီၤ, လဲၤဟံးဝဲဒၣ် ကပၢၤနီၣ်ဒိလီၤဘံၣ်လီၤဃီနၤ ဟဲဆီလီၤဝဲဒၣ်ဘျီဒီး အပှီၢ်သီၣ်ဝဲဒၣ်သီးကပုၢ်န့ၣ်ဒီး ဘျီပှီၢ်သီၣ်ဝဲဒၣ်တကၠိဘျီ ပှၤ ဖါတၢ်မၤကနၣ်တကဲး ဖါတၢ်မၤဟဲဝၢ်လီၤလံနီၤ. ဟဲဝၢ်လီၤ ဟဲဒူးဖဲလၢ်ဝဲအဝၤန့ၣ် ဘျီအဝၤန့ၣ်ဘၣ်ပတုာ်တၢ်န့ၣ်နီၤ. ဘျီန့ၣ်သုန့ၣ် အိၣ်န့ၣ်အ့ၣ်လိာ်သးလီၤ တၢ်ပှၢ်သၢဂၤလွံၢ်ဂၤန့ၣ်နီၤ. မ့မ့ၢ်လၢ အဖိမုၣ်လၢအဖိခွါဒီး မုၣ်ကနီၤဖိသၣ်ခွါလံနီၤ. ဖဲန့ၣ်ဘျီ တီဖုၣ်အဖိခွါန့ၣ် ကွၢ်ဂ့ၤထီၣ်ဖါတၢ်မၤ မ့ၢ်ဘၣ် အကွၢ်ဂ့ၤထီၣ်ဖါတၢ်ဖိမုၣ်လံနီၤ. ဘျီဖဲန့ၣ်ဘျီ အဝဲ တီဖုၣ်ဒီးကွၢ်ဒၣ်ဒီးသ့ၣ်ညါဒၣ်လံ, မ့ၢ်လၢဖါတၢ်မၤန့ၣ် တသ့ၣ်ညါဒၣ်ဘၣ်နီၤ. မ့ၢ်တီဖုၣ်လၢအမါန့ၣ် ကွၢ်ဒၣ်သ့ၣ်ညါဒၣ်လီၤ အဖိခွါတဂၤကွၢ်ဂ့ၤဝဲဒၣ် ဖါတၢ်အဖိမုၣ်န့ၣ်နီၤ. ဘျီဝဲ ဘၣ်တနံၤန့ၣ် ကးညီဝဲဒၣ်လိၤလိၤန့ၣ်နီၤ. ဖိခွါတဲဒၣ် နကွၢ်ဂ့ၤဖါတၢ်ဖိမုၣ်ဧါ တဲဒၣ်ကဲန့ၣ်. ဘျီ အဖိခွါန့ၣ် ဖုညါဆၢဖုနီၤ အိၣ်အပၢ်ကးတၢ်လိၤလိၤယဲန့ၣ်. ဘျီတဲဆၢဝဲတဘၣ်ဒီး အတဲဒၣ် မ့ၢ်ဘၣ်တဲဒၣ် ယကွၢ်ဂ့ၤဘၣ်ပၢ်တဲဒၣ်. နဘၣ်လိၣ်လံၣ်မၢ်တဂ့ၤတဲဝဲဒၣ် နကွၢ်တဂ့ၤက့လီၤ. ယကွၢ်ဖါတၢ်ဖိမုၣ်န့ၣ် အကလဲၤလီၤလုၢ်ထံယၤ လဲၤစုၣ်တၢ်န့ၣ် နကွၢ်စူၣ်ကွၢ်လံာ်မးမးလီၤတဲဒၣ် နဘၣ်လိၣ်လဲၣ်ဘၣ်တဲဒၣ်န့ၣ်. နကွၢ်မ့ၢ်ဂ့ၤန့ၣ်တဲဒၣ် အဝဲလၢကအဲၣ်မ့ၢ်နံၣ်န့ၣ် တဲဒၣ်ကွဲးစံၣ်အီၤန့ၣ်တဲဒၣ်. ဒီးပၢ်နတကဲလီၤသးလၢပၢ်ဒီးတဲဒၣ် ယမ့ၢ်အဲၣ်ဖိမုၣ်န့ၣ်အဲၣ်အီၤတဲဒၣ်. ဘၣ်လီၤတအဲၣ်တဲဒၣ် ယဆၢမုၢ်လၢ်လၢအပၢ်န့ၣ် သးသဲဖးသံတဲဒၣ်န့ၣ်. အဖိမုၣ်န့ၣ် မ့ၢ်တံၢ်ပီၢ်ပီၢ်ဃီခံန့ၣ်တဲဒၣ် အပၢ်န့ၣ် သးမ့ၢ်ဘၣ်ဖှီၣ်န့ၣ်တဲဒၣ် အဘၣ်သးသးကမၢၢ်တဲဒၣ်နီၤ. ဒီးအဖိခွါဒီး သးခုဝဲဒီးနီၤ အပၢ်ဟ့ၣ်ဝဲခွဲးယဲန့ၣ်န့ၣ်. မ့မ့ၢ်လၢ တီဖုၣ်မါန့ၣ် တတဲအါတဲစှၤက့ဘၣ်နီၤ ကွၢ်ဒၣ်ဒီးဖါတၢ်ဖိမုၣ်န့ၣ် ဒိၣ်တၢ်ဂ့ၤက့, ဘျီကဲပိာ်မုၣ်လၢ ကျၢၤဖံးအီၣ်ကျၢၤမၤအီၣ်တၢ်ကျၢၤမုၢ်နီၤလီၤနီၤ. ဒီးအတၢ်လီၢ်တၢ်ကျဲ အစ့လီၢ်စ့ကျဲအိၣ်မုၢ်နီၤလီၤနီၤ. အဃိန့ၣ် တၢ်တကဲတကိးဘၣ်နီၤ မ့ၢ်လၢကန့ၢ်အဖိခွါဒီး ဟ့ၣ်ကီးအမိၢ်ပၢ်ဒီးတဒုၣ်လီၤတအဲၣ်ဝဲဒၣ်ဘၣ်. အဃိန့ၣ် အဝဲအသု တီဖုၣ်လၢအမါန့ၣ်နီၤ အဝဲဆီန့ၢ်ဝဲဒၣ်အဖိခွါခံန့ၣ်နီၤ. တီဖုၣ်န့ၣ် ဆီန့ၢ်အဖိခွါခံန့ၣ် တဲဒၣ်နကွၢ်မ့ၢ်ဂ့ၤန့ၣ် ကအဲၣ်လီၤန့ၣ် ကွဲးစံၣ်အီၤန့ၣ်တဲဒၣ်နီၤ. အဝဲတီဖုၣ်န့ၣ် အတၢ်ကူၣ်န့ၣ်လၢ အဝဲဒ်သိးလၢညါ ဖါတၢ်ဟံးဝဲဒၣ်အတၢ်ပိာ်မုၣ်ဂၤန့ၣ် အဝဲဘၣ်တူၢ်တၢ်န့ၣ်နီၤ. အဖိခွါန့ၣ် မ့ၢ်စံၣ်ကၠီဝဲဒၣ်ပှၤဖိမုၣ်န့ၣ် အပၢ်န့ၣ် ကဘၣ်တူၢ်တၢ်ယဲန့ၣ် အဝဲဘၣ်သးမၤကၣ်ဝဲဒၣ်မးနီၤ. မ့မ့ၢ်လၢ အဖိခွါဒုး လၢဖါတၢ်ဖိမုၣ်အတကျၢၤတၢ်ခိၣ်တၢ်ဟံးနီတမံၤဘၣ်နီၤ, အသးပှၢ်န့ၣ် အ့ၣ်လိာ်သးလၢမနုၤဃိလဲၣ်န့ၣ် အတကျၢၤတၢ်ဘၣ်နီၤ. လၢဝဲအကမၤကၣ်တၢ်ဃိန့ၣ် အတကျၢၤဝဲဒၣ်ဘၣ်နီၤ. ဒီး ဘၣ်တနံၤတခီန့ၣ်နီၤ အဝဲ ဖါတၢ်ဖိမုၣ်န့ၣ် လဲၤလိဝဲဒၣ်လၢဟံၣ်လီၢ်ခံဃီန့ၣ်, အလဲၤလိဝဲဒၣ်ဟံၣ်လီၢ်ခံလီၤဒီး တီဖုၣ်ဖိခွါန့ၣ်အီၤဒီး အမိၢ်တ့အီၣ်ဂ့ၤအကိၣ်ဘၢမးနီၤ. တ့အီၣ်ဂ့ၤအကိၣ်ဘၢလီၤဒီး အဝဲလဲၤဃီၤဝဲဒၣ်န့ၣ်, လဲၤကိးဝဲဒၣ်ဖါတၢ်ဖိမုၣ်န့ၣ်နီၤ. တဲဒၣ်အံၤန့ၣ် သးဟဲကၠီဒိအီၣ်ဂ့ၤနကိၣ်နီၤ. ဘျီဖါတၢ်ဖိမုၣ်တဲဒၣ် သးတချုးဘၣ် သးဘၣ်လိဝဲဒၣ်မး. တဲဒၣ် နစုမ့ၢ်တခီဘၣ်န့ၣ် သးကကဲန့ၢ်နၤနီၤ. ဘျီဖါတၢ်ဖိမုၣ်တဲဒၣ်မၤကန့ၣ်တဂ့ၤ, ခဲအံၤပမိၢ်ပပၢ်မ့ၢ်ထံၣ်အီၤန့ၣ်တဂ့ၤဘၣ်, ခဲအံၤကဒူလိာ်သး အကအ့ၣ်လိာ်သးဒီးတဲဒၣ်. တဲဒၣ်ဘၣ်လိၣ်နီတမံၤဘၣ်တဲဒၣ်နီၤ, သးကကဲနၤဒၣ်ဝဲတဲဒၣ်နီၤ. ဘျီဒီးအဝဲအတိအနါကဲနီၤ, အဝဲအမုၣ်ကနီၤဖိသၣ်ခွါဒီး, ဘျီတဲဒၣ်ဘၣ်လိၣ်ကဲန့ၢ်သးဘၣ်တဲဒၣ် သးကစၢ်ကကဲလီၤနီၤ. ဘျီဝဲကဲလီၤအီၣ်ဒၣ်န့ၣ်, အီၣ်လီၤအစှၤဝဲဒၣ်တၢ်ဝံၤဧါ, ဝဲဒီးကျဲကျါလီၤဝဲခိၣ်န့ၣ်နီၤ တၢ်ဝံၤ, တဲဒၣ်မ့ၢ်ဝံၣ်ဒီးအီၣ်ဒီးတဘၢဒီးနီၤ. ဘျီ ဝဲအီၣ်ဘျီတဲဒၣ်တၢ်နံၤညါန့ၣ် သးကလဲၤဖဲလဲၣ်နီၤ, အဝဲစးဒၣ်ဖါတၢ်ဖိမုၣ်န့ၣ်, တဲဒၣ်နကလဲၤဘ့အီၣ်တကိးဖီဘိဧါနီၤ, လဲၤမၤအီၣ်တကိးဖီဘိဧါ. ဖါတၢ်ဖိမုၣ်တဲဒၣ် ယတလဲၤမၤအီၣ်တကိးဖီဘိဒံးဘၣ်, သးကလဲၤမၤအီၣ်ပျီဖီဆိတဲဒၣ်. ပျီဖီအတၢ်ဟဲထီၣ်ဂ့ၤမး တၢ်ထံၣ်ဒီဒူၣ်ညါအဃိန့ၣ် သးကလဲၤမၤအီၣ်ပျီဖီလီၤ သးကဟဲက့ၤတိၢ်ကၠီမးနီၤ. နမ့ၢ်လဲၤန့ၣ် ကလဲၤတဂၤက့ တဲဒၣ် ယအိၣ်လၢဟံၣ်တဂၤ တူၢ်တယူၤက့ သးအိၣ်ဘျဲလီၤလံနီၤ, ဂိၤမီၣ်တကိးတအိၣ်ဘၣ်တဲဝဲ, ကတဲတကိးတၢ်လၢပှၤညီတဘၣ်နီတဂၤဘၣ်မးတဲနီၤ. ဘျီဖါတၢ်ဖိမုၣ်န့ၣ် အတသူၣ်က့ၣ်သးဆါဝဲဒၣ်ဖါ ကၠီဖုၣ်အဖိခွါနီတမံၤဘၣ်နီၤ, ပာ်လၢပုၢ်လၢဝဲၢ်လီၤ. ဘျီဒီး လဲၤတလဲၤနီၤ, ဘျီဒီး အဖီၣ်တၢ်မၤလၢဟံၣ်ပူၤဘျီဒီး အသုလဲၤဝဲဒၣ်န့ၣ်နီၤ. လဲၤဃုအီၣ်ဝဲတၢ်န့ၣ် လၢခံဘျီဒီး အဝဲဒၣ် မုၢ်ထူၣ်ဃ့လီၤ ဖဲဘၣ်ဖဲဘၣ်လီၤဒီး ဖါတၢ်န့ၣ် စးထီၣ်အူထီၣ်ဒီးပံဒီးလံနီၤ. ဖါတၢ်စးထီၣ်အူထီၣ်ပံဒီးဘျီဒီး ကၠီဖုၣ်န့ၣ် ဝဲဃိးထီၣ်လီၤ. ဃိးလီၤဝဲကၠီထီၣ်ကပၢၤနီၣ်ဒိလၢကလမၤန့ၣ်နီၤ. ဘျီဝဲပာ်လီၤဝဲဒၣ်န့ၣ်, ပာ်လီၤလီၤဝဲဒိထီၣ်ဝဲလံ, ပှၤကိးဝဲဒၣ်ဒိဆၣ်လိမီၤန့ၣ်, ဘျီဒိဝဲသီၣ်ကျၢကျၢ်န့ၣ်နီၤ. တကၠိၢ်ဖိလဲၣ်, ဖါတၢ်မၤန့ၣ်ဟဲဝဲလီၤလံ, တၢ်က့ၤနၢ်ဘၣ်, တၢ်က့ၤနၢ်ဘၣ်ဘျီဒီး အဝဲကၠီဆၢတဘိဘိန့ၣ် အဝဲတဝံၤဒံး, ဆၢတဘိယူၤဂီၤလူၢ်, အဝဲဒၣ်ကၠီဖုၣ်ဟံၣ်န့ၣ် အတၢ်လဲၤဘၣ်ညါကလမၤခိၣ်ဒူန့ၣ် အဝဲဖျိးကလမၤသဲဖးနီၤ. ဖဲဘျီဒီး ကၠီဖုၣ်သီၣ်ထီၣ်ဝဲဒၣ်, မုၢ်ယဲၢ်တဲဝဲဒၣ် မ့ၢ်နသူၣ်နသးတၢ်တ့ဝဲဒၣ်ကလီၤ တဲဒၣ် နဟဲကူၣ်ကၠိမၤတၢ်ထံၣ် မ့ၢ်ဘၣ်ယၤနကမၤယဲလဲၣ်တဲဝဲ. ဘျီတဲဒၣ် မ့ၢ်ဘၣ်ပာ်ယၤတဘၣ်ဆဲးယၤတဲဝဲဒၣ် နအိၣ်သီၣ်ကထုးသံတဲဝဲ. ဒီးနဝၤန့ၣ်ကထုးကမုာ်တတဲလီၤ, ယဝၤန့ၣ်ကထုးနာ်က့သ့ၣ်နကိညၢ်ဒံး လၢနၤန့ၣ်ကထုးရၣ်ဒံးတဲဝဲ. ဘျီဒီးတကၠိၢ်ဖိလီၤဒီး အဝဲကၠီဖုၣ်အမါန့ၣ်ဟဲဝဲလီၤက့ၤလီၤ. ဝဲလီၤဒီး အဝဲသးပှၢ်ဝဲဒၣ်က့ၤဒီး အသးပှၢ်ဝဲဒၣ်လၢကျီကျါအံၤလီၤ. အဝဲကၠီအဃုတၢ်ဘၣ်နီတမံၤဘၣ်မး အဝဲနံၣ်အီၣ်ဃဲပၢ်ဝါဘ့ၣ် အဝဲဝံၤဂီၤလူၢ် ဖါတၢ်အိၣ်န့ၣ် ဖါတၢ်ဒီးပလဲၤပအီပူၤဒီး တၢ်လဲၤဝဲနၢ်တကံၤထံးန့ၣ် ဆွံကလးနၤနီၤ. ဘျီဒီး အ့ၣ်တဲဝဲ, နီၢ်ဒဲး နကူၣ်သံသးဝဲဒီး နကူၣ်ယမၤလၢဃဲဘ့ၣ်ဒီး ယပလဲၤမ့ၢ်ပူၤဝဲဒီး ယသံဝဲသုး, ဝဲဒီးယကလဲၤတဲဘၣ်တဝီသးပှၢ်လီၤ လၢနကူၣ်သံသးတဲဝဲ. နီၢ်ဒဲးအီၤဒုးဒီး ဆိကမိၣ်ထံလီၤသး အ့ၣ်တၢ်အံၤအဆူၣ်ပကဲနီၤ, တၢ်ကွ့ၢ်ဂီၤတၢ်ဘ့ၣ်ဘၣ်လၢဃဲဒီး မ့ၢ်ဘၣ်ဝဲကိာ်ဘိတဲဝဲဒီး, ဒီးပတနံၣ်ပလီၢ်သးဒီး အဝဲတဲဒီးဝဲ ပတနံၣ်ပလီၢ်သးဒီး ဘၣ်လၢသးပှံၢ်ထီၣ်ခါဃုတၢ်ဘၣ်နီတမံၤဘၣ်တဲဝဲ ထံၣ်လၢဃဲပၢ်ဝါဘ့ၣ်ဒီးကွ့ၢ်ဘၣ်ညီ. ဘျီဒီးဖါတၢ်မၤဒီးသီၣ်, နမုၢ်ဒဲးနဘၣ်လဲၤသံနီတစဲးတဂ့ၤတဲဒၣ် နကူၣ်သံသးဝါလီၤတဲဝဲဒၣ်. တဲနၤန့ၣ် နဘၣ်လိၣ်တဲအါဘၣ်တဲဒၣ်န့ၣ် နကွ့ၢ်သးဝါဆိဘၣ်လီၤတဲဒၣ်န့ၣ်. ဘျီအ့ၣ်လီၤသး အ့ၣ်လီၤသးဘျီဒီး အဝဲကၠီဖုၣ်အီၤန့ၣ်သီၣ်ဒၣ်န့ၣ် တဲထီၣ်ဝဲဒၣ်ဖါတၢ်န့ၣ်, တၢ်တနံၤညါတဲဝဲ နၤလၢယၤန့ၣ် ဟဲထိလိာ်သးတဲဒၣ် မ့ၢ်ဘူၣ်န့ၣ်တဲဒၣ်န့ၣ်, မ့ၢ်ဘူၣ်န့ၣ်ထိလိာ်သး ဒ်သိးကသ့ၣ်ညါဘၣ်မုၢ်ဂၤစိမုၢ်ဂၤနၢၤတဲဒၣ်နီၤ. ဖါတၢ်အီၤဒီး ထိဒီးထိယၤတဲဝဲ, နာ်က့သ့ၣ် ယကလံၣ်ဆါဆိ, ခါန့ၣ်ယပှၤတကံၤတဲဝဲဒၣ် ယလံၣ်ဆါမ့ၢ်ဝံၤမးနီၤ ဟဲက့ၤထိလိာ်သးတဲဒၣ်. ဘျီဒီး အဝဲကၢခံလီၤဒီး အဝဲလဲၤဝဲဒၣ်လၢတၢ်ဟးလီၢ်န့ၣ်, အဘၣ်လဲၤတၢ်ဟးလီၢ်န့ၣ် ဘၣ်လဲၤတစဲးဖိက့နီၤ တ့လီၤဆီဝဲဒၣ်န့ၣ်, တ့လီၤဆီအိၣ်ကၠီစုလၢဟံၣ်စဲးဖိ, မ့ၢ်ကၠီဖုၣ်အန့ၣ် ကိးဝဲကၠိအီၤလၢဖါတၢ်န့ၣ် တဲဒၣ်, မ့ၢ်ဃ့ဘူၣ်ထီၣ်န့ၣ် လီၤအ့ၣ်လီၤဆံၣ်ထီၣ်သးတဲဝဲ အ့ၣ်လီၤလဲၢ်ဆံၣ်လီၤလဲၢ်, ဘျီဒီး ဘျီအလဲၤ ဖါတၢ်န့ၣ် လဲၤဝဲတၢ်ဟးလီၢ်တကၠိၢ်ဖိလီၤဒီး အဖိမုၣ်န့ၣ် လဲၤဃုတၢ်ဟးက့ၤယဲလီၤနီၤ. လဲၤဃုတၢ်ဟးက့ၤဘျီဒီး တဲမိၢ် အံၤ ယလဲၤဘ့အီၣ်ပျီဖီနံၣ်ဒီဒူၣ်ညါတဲဒၣ်အံၤန့ၣ် ပကတိၢ်ကၠီမိၢ်ဂ့ၢ်နီၤ ဟါညါတဲဒၣ်. အမိၢ်တဲဒၣ် တိၢ်ကၠီမိၢ်ဂ့ၢ်ယလီၤ ဆၢတိၢ်ဘိတအိၣ်. ဘျီဒီး ကၠီဖုၣ်အန့ၣ် အိၣ်လၢဟံၣ်န့ၣ် နၢ်ဟူလီၤ အတၢ်ဘၣ်သးနံၤ, အန့ၣ်ဒၣ်ဘၣ်ပိာ်တဲဒၣ်န့ၣ် အကတိၢ်အီၣ်မ့ၢ်ကတိၢ် အဆၢတိၢ်ဘိတအိၣ်လၢၤဘၣ်. အန့ၣ်ဒုး နဘၣ်လၢဃုပှ့ၤလၢသီလီၤတဲဒၣ်. ဘျီဒီး လၢအဝဲဒၣ်ဟုကၠီဖုၣ်အဖိခွါဒီး လဲၤဃုအီၣ်တၢ်ဟးက့ၤလံက့နီၤ, လဲၤဃုအီၣ်တၢ်ဟးက့ၤဘျီဒီး အဝဲ အတဲအမိၢ်န့ၣ် မိၢ်ဟ့ၣ်လီၤသးဃဲဒံးမး သးကမၤအီၣ်ညၣ်လူၢ်ခံဘိယဲတဲဒၣ်, သးလဲၤကွၢ်တခွဲးနံၣ်အီၣ်ညၣ်လူၢ်ခံဘိ သးကမၤအီၣ်ဒံး. ဟါ နကမၤအီၣ်ညၣ်အီၤတဲဝဲ, နမ့ၢ်မၤအီၣ်ညၣ်ဒီး နက့ၤထီၣ်ဟံးဒီသၢပသၢသၣ်လၢဟံၣ်ပူၤန့ၣ်တဲဒၣ်. ဒီးဒီသၢပသၢသၣ်ဒီးအဆံးအမိၢ်, နတီၢ်တဘိညၣ်ခိၣ်သၣ်ဃံန့ၢ်ဘၣ်တဲဒၣ်. ဒီးနဟံးန့ၢ်ဝဲသ့ၣ်ကုာ်ဝဲကျီနမၤတီၢ်န့ၢ်ဘၣ်တဲဒၣ်. ဒီးကဲန့ၣ်ယဃဲပၢ်ဝါဘ့ၣ်န့ၣ် လဲၤပလီၢ်သးဃဲဖးဒိၣ်ဘ့ၣ်န့ၣ်, မၤလၢဃဲ ဒီသၢပသၢသၣ်ဒိၣ်တၢ်အယၤဘၣ်တဲဝဲ. အအိၣ်လၢလီၤတိၢ်သံဟံၣ်န့ၣ်တဲဒၣ်, မုၢ်ကီၢ်သးကွံာ်အပၢ်ခိၣ်သၣ်ဃံတဲဒၣ်. ဟါ, နကွ့ဃဲန့ၣ် နလဲၤကွ့ဝဲညီဟံၣ်န့ၣ်တဲဒၣ် မိၢ်အတဂ့ၤဘၣ် နမၤကဲန့ၣ်န့ၣ်. ဘျီတကၠိလီၤဒီး ဖါတၢ်မၤန့ၣ်တဲဒၣ် မုၢ်ဒဲး ဟ့ၣ်လီၤက့ၤယၤဆၢတိၢ်ဘိတဲဒၣ် ယကတိၢ်မိၢ်ဂ့ၢ် ဆၢတိၢ်ဘိတအိၣ်ဘၣ်. ဘျီတဲဒၣ် ကဲန့ၣ်ဟ့ၣ်လီၤက့ၤသးဃဲဒီး တဲဒၣ်, ကဲန့ၣ်ဟ့ၣ်လီၤဘျီဃီဃီ, ခဲဂီၤန့ၣ် နမ့ၢ်ဟံး, နမ့ၢ်နံၣ်ဃဲလီၤ နတဟ့ၣ်လီၤယၤဆ့တဘိဘၣ်တဲဒၣ်. တဲဒၣ်နဆိကမိၣ်ယလံၣ်အီၣ်တၢ် ဘျီအ့ၣ်လိာ်သး, ဘျီအဖိခွါတဲဒၣ် မိၢ်ဟ့ၣ်လီၤသးလၢအဝဲဒၣ် ဆ့တဘိမး သးကလဲၤဟ့ၣ်လီၤက့ၤမုၢ်ဂၤဂၤန့ၣ် နဘၣ်လိၣ်လဲၤဘၣ်တဲဒၣ်, နဘၣ်လိၣ်လဲၤယီၢ်လီၤဟံၣ်နီတစဲးတဂ့ၤတဲဒၣ်န့ၣ်, ဆ့တဘိန့ၣ် အတၢ်ဟဲက့ၤလဲၣ်န့ၣ် ဟ့ၣ်အက့ၤက့ၤန့ၣ်န့ၣ်. ဘျီ အဝဲဒၣ်နီၢ်ဒဲန့ၣ် ကၠီဆ့တဘိတဝံၤအီၤန့ၣ် ဆ့တဘိက့ၤယူၤဒၣ်လၢပှၤဟံၣ်န့ၣ်နီၤ. အက့ၤယူၤပှၤဟံၣ်ဘျီ အက့ၤဘၣ်ဝဲ အဝဲဒၣ်ဂီၤပာ်ဒူၣ်န့ၣ်, မ့ၢ်လၢဖါတၢမါန့ၣ် ပလဲၣ်ပိာ်ပူၤလဲၣ်, ပလဲၣ်ပိာ်ပူၤဒီးတဖိလဲၤစံၣ်ဟံးနီၤဝဲဒၣ်ပှၤဃဲဖဲန့ၣ်ဘျီ တဖိ တယူၤဃီၤဒၣ်လၢပှၤကစၢ်ဟံၣ်န့ၣ်နီၤ. အဃဲပၢ်ဝဲက့ၤယူၤဒၣ်ဒ်အတၢ်က့ၤကၠီလီၤလၢအဝဲဒၣ် ပှၤဃီထံးခိၣ်န့ၣ်ကျီနီၤ. ဖဲန့ၣ်ဘျီဒီး နတယူၤန့ၢ်ယၤ ယတယူၤန့ၢ်နၤဘျီဒီး ပှၤဖိမုၣ်လၢဖိခွါဒိၣ်န့ၣ်ကွၢ်လီၤပူၤအံၤလီၤနီၤ. အဖိမုၣ်န့ၣ် မၤဒၣ်တဘၣ်လၢၤဘၣ်နီၤ, မိၢ်လၢအပၢ်ဒိၣ်ဒီးအ့ၣ်လိာ်သးလၢပှၤဟံၣ်ဖျၢၣ်. ဖါတၢန့ၣ် အလဲၤအ့ၣ်ဆါဟးက့ၤထီၣ်လံနီၤ, လဲၤအ့ၣ်ဆါဟးက့ၤထီၣ်လီၤဒီး ကၠီဖုၣ်အတဲဒၣ်, ဟ့ၣ်တၢတဲဒၣ်, လဲၤအ့ၣ်ဆါဝံၤလံဧါ, ဟးက့ၤထီၣ်လံဧါ, မ့ၢ်ကဲန့ၣ်ပထိလိာ်သးဟီ ဝဲ ထိလိာ်သးကဲလၢၤဘၣ်တဲဒၣ်, လီၤဘှံးလၢာ်လံ, လဲၤအ့ၣ်ဆါယဂံၢ်လၢာ်လံတဲဒၣ်, ထိလိာ်သးမုာ်လၢၤဘၣ်တဲဒၣ်. ဘျီဝဲစၢးလိာ်သးလၢစ့ပူၤန့ၣ် အိၣ်ဒၣ်ကဲန့ၣ်န့ၣ်နီၤ. အဖိမုၣ်လၢအဖိခွါခံဂၤန့ၣ်ဒီး အကနၣ်ဒၣ်ဘၣ်သးနံၤဒိၣ်ဒိၣ်နီၤ. ဘျီဒီးအမၤဒီးဝဲဒၣ်န့ၣ် အဖိမုၣ်လၢအဖိခွါန့ၣ် အဝဲ အမဲာ်ချံန့ၣ်နီၤ ကွဲထီၣ်လိာ်သးလၢဃုအီၣ်ဃးအီၣ်န့ၣ်, တၢ်ပှၤဖိခွါဒီးသးအိၣ်ဝဲဒၣ်ပှၤဖိမုၣ်ဂၤန့ၣ်ဒီး တဲဝဲဒၣ်တၢ်ယ့ၢ်ယ့ၢ် ပီၣ်လီၢ်ခံယ့ၢ်ယ့ၢ်ဘျီဒီး ပှၤဖိမုၣ်ဂၤန့ၣ် သးအိၣ်ထီၣ်ဝဲဘျီစဲးဘျီစဲးနီၤ. ဘျီန့ၣ် မ့ၢ်လၢအမိၢ်ပၢ်ဒုးတပာ်လၤသးဘၣ်နီၤ ဖါတၢန့ၣ်, လၢတၢ်တဟါန့ၣ် တဲဒၣ် ဘၣ်ဒီးတဟါန့ၣ် အဝဲ ကၠီဖုၣ်န့ၣ် အဖှ့ၣ်ထီၣ်ကလံၤဒၢန့ၣ်, အပှ့ၤထီၣ်ကလံၤဒၢ, အပှ့ၤထီၣ်ကလံၤဒၢလီၤဒီး အဝဲ ဖါတၢန့ၣ် တဲဒၣ်, ဖါတၢတဲဒၣ်, တဲနဖှ့ၣ်ထီၣ်ဒီး နဖှ့ၣ်ထီၣ်မ့ၢ်ဒိၣ်မးတဲဒၣ်, ဖှ့ၣ်ထီၣ်မ့ၢ်ဒိၣ်ဒိၣ်ကဲန့ၣ်န့ၣ်တဲဒၣ်, ပူလၢယဘၣ်ဖှ့ၣ်ထီၣ်ယတၢ်တဲဒၣ်, ပူလၢဘၣ်လၢတၢ်ခဲအံၤတဲဒၣ်. ဘျီဒီး မ့ၢ်ကၠီဖုၣ်တဲဒၣ်, ယၤန့ၣ် အိၣ်အိၣ် ယဘၣ်အီၣ်န့ၢ်နဂီၤလၢ်တဲဒၣ်, နဘၣ်သးကနၣ်န့ၣ် နကစၢ်အီၣ်ထီၣ်သ့တဲဒၣ်, ယမၤလၢဂီၤယတၢ်ခဲအံၤ, ယပှ့ၤအီၣ်န့ၢ်နဂီၢ်မုၢ်ဘၣ်တဲဒၣ်နီၤ. ဘျီဒီးအဝဲ အက့ၤဝ့ၢ်ဆံးလီၤဒၣ်န့ၣ်, အဝ့ၢ်ဆံးလီၤဝဲဒၣ် မၤဝဲဒၣ်သီၣ်အံၤပံတူနူနီၤ, အသီၣ်ပံတူနူဘျီဒီး တနၢ်ဟူဘၣ်ဘျီဒီး အတဲအမါန့ၣ်, တဲဒၣ်, မုၢ်ပှၢ်တဲဒၣ် နက့ၤအီၣ်ထီၣ်ဝဲကလံၤဒၢဖျၢၣ်ဒ်, ကနၣ်ဝဲတၢ်လၢပျၢၤမူကီၢ်ဖျၢၣ်န့ၣ် မုာ်မးဒီးတဲဒၣ်. အမါတဲဒၣ် အၢဒီးတဲဒၣ် တၢ်တကြၢးနတဲဆိယဲန့ၣ် နတဲယဲဘျီဝဲ, အမါဆံးလီၤ တနၢ်ဟူဘၣ်လၢၤတဲဒၣ်. ဘျီအမါက့ၤအီၣ်ထီၣ်ကလံၤဒၢလီၤ အတၢ်သီၣ်ခြီးခြးခြီးခြး အတၢ်အ့ၣ်တအိၣ်ဘၣ်နီၤ. အတၢ်အ့ၣ်အိၣ်ဘၣ်ဘျီဒီး အတဲအဝဲန့ၣ်, တဲဒၣ်အ့ၣ်အိၣ်လၢၤဘၣ် ဘၣ်လၢဃုပှ့ၤအအ့ၣ်လၢဂီၤမး ကနၣ်ဘၣ်က့ၤတဲဒၣ်. တဲဒၣ်တၢ်နလဲၤတဲဆိဘျီ ကနၣ်ဘၣ်လၢၤဘၣ်တဲဒၣ်. ဘျီဝဲအိးထီၣ်ကျဲဖိန့ၣ်နီၤ, အဝဲဒၣ် ဖါတၢန့ၣ် အိးထီၣ်ကျဲဖိလီၤ တဲကၠိဝဲဒၣ်လၢကၠီဖုၣ်ဒၢးန့ၣ်, တဲဒၣ် ဖုၣ်တဲဒၣ် နအိးဒၣ် နအိးသီၣ်မ့ၢ်ဒိၣ်သ့ နအိးသီၣ်ဆံးဆံးဘၣ်နီၤလၢဒၣ်, နမ့ၢ်အိးသီၣ်ဒိၣ်ဒိၣ်ဘၣ်န့ၣ် တဲဒၣ် နကဲထွံၣ်နီၤတဲဒၣ်နီၤ. ဘျီဒီး မ့ၢ်လၢကၠီဖုၣ်တဲဒၣ် ဟု နဆိၣ်သးအီၤတဲဒၣ်. နဆိၣ်သးအီၤဘျီဒီး အဝဲအိးညါလၢကတၢၢ်ချါလၢသီၣ်လီၤကလၢာ်န့ၣ်နီၤ. တဲဒၣ် ယကအိးနၤလၢသီၣ်ဖးဒိၣ်လၢနမံတန့ၢ်ဘၣ်တဲဒၣ်န့ၣ်. ဘျီဒီးအိးထီၣ်ဒၣ်န့ၣ် သီၣ်ဖးဒိၣ်လီၤဒီး တၢ် မ့မ့ၢ်ဖါတၢလၢအမါဒူၣ်န့ၣ် အဟံၣ်အိၣ်ကၠီၤစုၤဝဲဒၣ်တစဲးအံၤန့ၣ် အနၢ်ဝဲဒၣ်န့ၣ် အတၢ်ဘၣ်ပိာ်လီၤဒၣ်, ကနၣ်လီၤကနၣ်တၢ်လၢပျၢၤလီၤကတၢၢ်လီၤဒီး အဝဲဒၣ်ကၠီဖုၣ်န့ၣ် အမၤထီၣ်ဝဲလၢထးဒီးနီၤ, လၢထးလၢတၢ်သးဝံၣ်အကနၣ်န့ၣ်, အကနၣ်လီၤအမံမုာ်မုာ်နီၤ. မ့မ့ၢ်လၢကၠီဖုၣ်ဟံၣ်ဒီး အတၢ်သီၣ်ဒိၣ်ဖုစဲးသ့နီၤ, တၢ်သီၣ်ဒိၣ်ဖုစဲးလီၤဒီး ကၠိလီၤဒီးပှၤ ကၠီဖုၣ်မၤရီၤရံအီၤလံနၤဧၢ, အဂဲၤဆၢထၢၣ်လီၤထူတံၢ်အဝၤန့ၣ်, နပံးဧါနပံးဘၣ်တဲဒၣ် ယကထူတံၢ်နၤဒ်တဲဝဲ, ဘၣ်ဝၤဘၣ်ပံးဝဲဒၣ်န့ၣ်နီၤ. ဘျီအိၣ်ယံာ်ယံာ်လီၤဒီး အဖိမုၣ်လၢအဖိခွါခံဂၤန့ၣ် သးအိၣ်လီၤသးဒိၣ်ထီၣ်လံနီၤ. သးအိၣ်လီၤသးဒိၣ်ထီၣ်ဘျီဒီး မ့မ့ၢ်လၢဖါတၢဖိမုၣ်န့ၣ်နီၤ, ကက့ၤတဲာ်အမိၢ်ပၢ်တၢ်ဝဲဒၣ်တဘူၣ်ဘၣ်နီၤ, ဆိကမိၣ်ဒၣ်လၢအမိၢ်ပၢ်တအဲၣ်ဒိးအီၤဘၣ်နီၤ, အတၢ်အ့ၣ်လိာ်သးဒီယုၢ်ယဲန့ၣ်န့ၣ်, အဝဲအကတၢ်နီၢ်ကတၢၢ်တခါန့ၣ်ဒီး သးအိၣ်ဝဲဒၣ်တီဖုၣ်အဖိခွါမုၣ်နီၤလီၤနီၤ, အဲၣ်ဘၣ်သးလံ. ဘျီတီဖုၣ်ဖိခွါန့ၣ် အတၢ်ဃ့ အတၢ်ကွဲတံၢ်လီၤဒီး အဝဲတံၢ်ဝဲဒၣ်န့ၣ်နီၤ, အဝဲဟံး ဟဲက့ၤဟံးကူသူၣ်ဝဲကူကၤလီၤတံၢ်ပီၢ်ဝဲဒၣ်တီဖုၣ်ဖိခွါခံန့ၣ်, လဲၤတံၢ်ဒၣ်လၢအမုၢ်ဂၤဖါတံၢ်ဟံၣ်လၢတဝီလၢအဂၤန့ၣ်နီၤ. မ့မ့ၢ်လၢဖါတၢလၢအမါဒီးတသ့ၣ်ညါတၢ်ခိၣ်တၢ်ခံနီတမံၤဘၣ်နီၤ, တသ့ၣ်ညါတၢ်ခိၣ်တၢ်ခံနီတမံၤဘၣ်ဟီဒီး အိၣ်အိၣ်ဒီးဖိမုၣ်လီၤမၢ်, လီၤမၢ်ဒီးတသ့ၣ်ညါ တနၢ်ဟူအပရၢၢ်ပစၢၢ်ဘၣ်နီၤ. ဟဲက့ၤ အဝဲမုၢ်မ့ၢ်ဟါဒီး အဖိမုၣ်တပၢၢ်ထီၣ်ဘၣ်, မုၢ်ဝါဒီးဖိမုၣ်တပၢၢ်ထီၣ်ဘၣ်နီၤ. မ့မ့ၢ်လၢ ကၠီဖုၣ်လၢအမါဒီးသ့ၣ်ညါဝဲနီၤ, သ့ၣ်ညါဘျီန့ၣ် သီသီခါန့ၣ် ကၠီဖုၣ်န့ၣ်ကျၢၤသးဒိၣ်မး, တဲဒၣ်လၢ ထံၣ်ညါဒီး ဒ်သိးယတူၢ်ဘၣ်လၢညါဒီး နတူၢ်ဘၣ်က့ၤအသးတၢတဲဝဲဒၣ်, အဝဲ တၢ်လၢ နအဲၣ်တမံၤန့ၣ် တနံၤဘၣ်ဘၣ်န့ၣ် နဘၣ်တူၢ်ဘၣ်တၢ်ကဲလဲၣ်ဒီး နသ့ၣ်ညါဘၣ်က့ၤအီၤဒီးနီၤ. မ့ၢ်လၢဖိမုၣ်ဖိခွါဒီး အကဲဝဲဒၣ်လၢ အဝဲ ကၠီဖုၣ်မၤကၢ်အဝဲဒၣ်ဖါတၢန့ၣ် အဝဲသုတသ့ၣ်ညါဒၣ်ဘၣ်နီၤ. ဖါတၢဒီးတသ့ၣ်ညါလၢၤဘၣ် မၤစံၣ်ကၠီဖိမုၣ်လဲၣ်န့ၣ်, ဘျီ အကွၢ်ဒၣ်န့ၣ် သီသီတနံၤန့ၣ်နီၤ, ကၠီဖုၣ်န့ၣ် အကျၢၤသးဝဲဒၣ်ဖါတၢန့ၣ် လၢအမါန့ၣ်နီၤ, လၢ ဒ်သိးလၢအတူၢ်ဘၣ်တၢ်လၢညါန့ၣ် အဝဲဖါတၢလၢအမါတူၢ်ဘၣ်ဝဲလံနီၤ. မၤလၢခံတနံၤဘျီကွၢ် ပှၤဒီမါဝၤခံဂၤဒီးတမ့ၢ်လၢၤဘၣ်နီၤ. အတအီၣ်မ့ၤအီထံလၢၤဘၣ်, မုၢ်နၤခီတမံၤလၢၤဘၣ်, မုၢ်မ့ၢ်ဟါဒီး အနၢ်ဟူဒၣ်လၢ အဝဲ ဖါတၢအမါတၢ်ဟီၣ်သီၣ်န့ၣ်နီၤ, ယံာ်ယံာ်ဘျီ အသးကညီၤဘၣ်ဝဲလံန့ၣ်, တၢ်ပှဲၤထီၣ်ခံသီသၢသီလီၤဒီး သးကညီၤဘၣ်ဝဲလံနီၤ. ဘျီဝဲလဲၤဃီၤညီဝဲဒၣ်လၢ ဖါတၢလၢအမါအိၣ်န့ၣ်နီၤ. ဖါတၢဒီးထံၣ်ထီၣ်ဝဲဒၣ်ကၠီဖုၣ်လၢအမါလဲၤဃီၤဘျီန့ၣ် ဘျီတဲဝဲဒၣ်န့ၣ်, အံၤဒုးနကဟဲနံၤဘၣ်ဖးလဲသးလီၤတဲဒၣ်နီၤ, ကဟဲနံၤဆဲးအဲၣ်သးလီၤသၢတဲဒၣ်. ဘျီဒီးကၠီဖုၣ်တဲဒၣ်တမ့ၢ်ဘၣ်တဲဒၣ်, သးအဲၣ်ဒိးဟဲတဲဖျါန့ၣ်နတၢ်မၤ လၢနဖိမုၣ်န့ၣ် စံၣ်ပီၢ်မတၤဂၤခံလဲၣ်န့ၣ်. ဖဲဘျီဖါတၢမါန့ၣ်နီၤ, တဖိဂဲၤဆၢထၢၣ်ရီကလာ်, တဲဒၣ်နသ့ၣ်ညါအီၤ သးဖိမုၣ်န့ၣ်အိၣ်ဖဲလဲၣ်တဲဒၣ်, စံၣ်ပီၢ်မတၤဂၤခံလဲၣ်န့ၣ်တဲဒၣ်, နမ့ၢ်သ့ၣ်ညါတဲန့ၣ်သးမ့ၢ်ချ့တဲဒၣ်နီၤ, သးမ့ၢ်သ့ၣ်ညါလၢအအိၣ်ဘၣ်လီၢ်ကျဲမ့ၢ်မုာ်န့ၣ်ကဲလီၤတဲဒၣ်, ခါန့ၣ်န့ၣ် သးတသ့ၣ်ညါပရၢၢ်ပစၢၢ်ဘၣ်တဲဒၣ်, မ့ၢ်အအိၣ် အအိၣ်ဘၣ်ဂ့ၤအဂ့ၤဘၣ် မ့ၢ်အသံအမူဧါန့ၣ် ပတသ့ၣ်ညါဘၣ်မးတဲဒၣ်, အဃိန့ၣ် သးကူၣ်သူၣ်အီၤသးဒိၣ်မးတဲဒၣ်နီၤ. ဘျီဒီး ကၠီဖုၣ်န့ၣ်တဲဒၣ်န့ၣ်နီၤ, နဖိမုၣ်န့ၣ်တဲဒၣ် အစံၣ်ပီၢ်ဝဲဒၣ်သးဖိခွါခံနီၤ, စံၣ်န့ၢ်လိာ်သးလၢသးဖိခွါဒၣ်နီၤ. ဘျီဒီး မ့မ့ၢ်လၢ ကၠီဖုၣ်အမါန့ၣ် အဲၣ်ဒိးတဲဆဲးအဲၣ်ဒၣ်ယံၤနီၤ, တဲပှၤဖိခွါသ့ၣ်တဲဒၣ် ကအဲၣ်မါဒီတက့ၢ်ညါ လဲၤအဲၣ်မါလၢနဖိမုၣ်တဲဒၣ်န့ၣ် သးသးဘၣ်ဒိဖဲညါနီၤ. ဘျီဒီးတၢ်တကဲးဘၣ်နီၤ, ဃုအီၣ်တၢ်အ့ၣ်လိာ်မးန့ၣ်. ဘျီဖါတၢမါဒၣ် နသးဘၣ်ဒိဘၣ်လီၤ, သးဖိမုၣ်န့ၣ် တဂ့ၤဘၣ်ကလီၤ, အအၢကလီၤတဲဒၣ်. ဘျီဒီးမ့ၢ်လၢဖါတၢဒီးတဲဝဲဒၣ်ကၠီဖုၣ်န့ၣ်နီၤ, တဲဒၣ် ပျုၤဖိဧၢ တဲဒၣ် နမ့ၢ်သ့ၣ်ညါဒီး နတတဲဆိသးဘၣ်မနုၤလဲၣ် တဲဒၣ်. အံၤန့ၣ် ယၤလၢယမါန့ၣ် သးသဲၣ်ဖး အိၣ်ဝဲသးသဲၣ်ဖးကသံလီၤ တဲဒၣ်. ပတသ့ၣ်ညါဘၣ်ဖိမုၣ်န့ၣ် လဲၤအိၣ်ဖဲလဲၣ်, မ့ၢ်အဘၣ်မုာ်ဘၣ်ခုၣ်ဧါ, မ့ၢ်အမူဧါအဂ့ၤဧါန့ၣ် နတတဲဆိတဲဒၣ်. လဲၤဘၣ်တူၢ်တၢ်ဖဲညါ တဲဒၣ်, သူၣ်ကိၢ်သးဂီၤဖဲညါ လၢဖိမုၣ်ဂီၢ်န့ၣ် တဲဒၣ်. တဲဒၣ်ဘၣ်လိၣ်ကိၢ်ဘၣ် တဲဒၣ်. ခဲကီၢ်န့ၣ် သးကမၢ သးကလဲၤကိးန့ၣ် သးဖိခွါလၢဖိမုၣ်မး တဲဒၣ်. နမ့ၢ်တသူၣ်က့ၣ်သးကါသးဖိခွါဘၣ်န့ၣ် တဲဒၣ် သးကဒိးကတ့ဒိးဖျီဒၣ်ဝဲ. ဘျီဒီးဖါတၢန့ၣ်တဲဒၣ် ယတသူၣ်က့ၣ်သးကါနဖိခွါနီတဘျီဘၣ် တဲဒၣ်. နဖိခွါဒီး ပထံၣ်ဘၣ်လၢနီၢ်ဆံးခါလၢ အကဲဖိသၣ်နၢ်လိၤလီၤ တဲဒၣ်နီၤ. အဃိန့ၣ် လဲၤကိးန့ၢ်က့ၤနဖိခွါလၢ ယဖိမုၣ်န့ၣ် တဲဒၣ် ဟဲက့ၤမၤဂ့ၤမၤဝါဂ့ၤတၢ်န့ၣ် ဘၣ်လိၣ်ဒိးကံစုကံခီၣ်, ဘၣ်လိၣ်တ့လိၣ်ဒိၣ်, ဘၣ်လိၣ်ဖျီဖးဒိၣ်ဖးထီဘၣ် တဲဒၣ်. ဟဲက့ၤကလီက့ၤသးတစဲးတမှဲအံၤန့ၣ်ကဲလီၤ တဲဒၣ်နီၤ. ဘျီဒီးကၠီဖုၣ်န့ၣ် တဲဒၣ် သ့ဝဲလဲၣ်နီၤ, ပဖိဒီးအိၣ်, သးဖိဒီးအိၣ်တဂၤ နဖိဒီးအိၣ်တဂၤဒီး တဲဒၣ်. အဃိန့ၣ် ဘၣ်ဒိးတ့ဒိးဖျီမ့ၢ်ဒိၣ်ယံၤသ့, ဘၣ်မၤလၢပှၤဒူဖိတဝီဖိသ့ၣ်ညါခဲလၢာ် တဲဒၣ်န့ၣ်. တဲဒၣ် နမ့ၢ်တ့ဒီးတ့ တဲဒၣ်, နာ်က့ ဘၣ်လိၣ်ဒိလီၤကျီၢ်ပနၢ်ဘၣ်အီၤ တဲဒၣ်, ကဲအီၣ်တၢ်ဒဲးတူၢ်တၢ်ဒဲးဘး. ယသ့ၣ်ညါလံ နၤလၢယၤန့ၣ် တဲဒၣ် ပတဲလိာ်သးတၢ်န့ၣ် ပနၢ်ပၢၢ်လိာ်သးတၢ်နံၤညါအံၤလီၤ တဲဒၣ်. အဃိန့ၣ်နီၤ နၤလၢယၤန့ၣ် စးထီၣ်မုၢ်တနံၤညါန့ၣ် ပဟဲက့ၤကဲကဒါ ဒ်သိးလၢညါန့ၣ် မုာ်က့ၤလိာ်သးကဲက့ၤဒီတကိးလၢအမုာ်လိာ်သးဒ်သိးလၢညါန့ၣ် တဲဒၣ်, ဒ်သိးလၢတၢ်သူၣ်က့ၣ်သးဆါအိၣ်လၢတဂ့ၤ တဲဒၣ်နီၤ. တဲဒၣ် အဝဲဒၣ် နဖိတဂၤ ယဖိတဂၤဒီး အနံၣ်ဘၣ်လိာ်သးဒီး ယဘၣ်သးထံၣ်ယလံၤ ဘၣ်သးကၠီယလံၤမ့ၢ်အါဂၤက့ၤ တဲဒၣ်, ဘၣ်လိၣ်အ့ၣ်လိာ်သးလၢၤဘၣ်နီၤ တဲလိာ်သးယဲန့ၣ်. ဘျီဒီး အသုဒီဒိၣ် အဒီဒိၣ်သၢဂၤလွံၢ်ဂၤန့ၣ်ဒီး အမုာ်ဝဲဒၣ်လိာ်သးန့ၣ်နီၤ. ဘျီလဲၤကိးန့ၢ်ဝဲဒၣ်အဖိမုၣ်ဖိခွါလီၤဒီး ဟဲက့ၤဒိးတ့ဒိးဖျီက့ၤလိာ်သးလီၤဒီး တုၤလၢအထီၣ်ဖိနီၣ်လံၤလီၤဒီး အသုဒုန့ၣ်အိၣ်ကွၢ်ဝဲဒၣ်အလံၤန့ၣ်နီၤ. အဲၣ်ဒိးအဲၣ်ဂာ်က့ၤဝဲအလံၤန့ၣ် ဘျီမုာ်က့ၤဝဲလိာ်သးန့ၣ်နီၤ. ဘျီတၢ်တဲဖျၢၣ်န့ၣ်ဒီး အကတၢၢ်ဝဲဒၣ် တုၤဖဲန့ၣ်လီၤနီၤ. တၢ်ဘျုးလီၤ.